ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ့ၢ်လၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပဟဲဒီးအိၣ်ဆၢထၢၣ်ဘၣ်လၢ ကစၢ်တၢ်လီၢ်စီဆှံပူၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး တၢ်အဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသး ဒီးကစၢ်ယ့ၣ်ၡူးခရံာ် လၢနံၤလၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးဖှိၣ်ဒိၣ်မးလၢတဂီၤညါအံၤ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်ကစၢ်လၢဂီၤထၢၣ်သၢဆၢကတီၢ်ဒ်အံၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပှၤကိးဒ်နီၢ်ဂၤဒဲး လၢတဂီၤညါအံၤ ပှၤလၢကမၤသကိးတၢ် ပသရၣ်လၢကဟ့ၣ်ခီဟ့ၣ်နီၤ ပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, ပှၤလၢကမၤသကိးတၢ်တဂၤဒီးကိးဒ်နီၢ်ဂၤဒဲးမ့ၢ်ဂ့ၤ အဒိၣ်ကတၢၢ် ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်တဂၤဒီးကိးဒ်နီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ ဒီးဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ ဆၢကတီၢ်နၣ်ရံၣ်ခဲအံၤန့ၣ် ပဆၢဂ့ၤဆၢဝါလိာ်သကိးပသး မ့ၢ်လၢတၢ်ဆၢကတီၢ်ဒုးတဒ်သိးဘၣ်အဃိန့ၣ်ဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤ ဒီးနံၤလၢအဂ့ၤတဂၤ ဒီးကိးဒ်နီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးဃ့ဘါထုကဖၣ်ကွဲမုာ်ကစၢ် လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 20, စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. မ့ၢ်လၢကစၢ်ဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဘူးကတၢၢ်ဒီးတနၤညါ ပမံဘၣ်ဝဲဒၣ်မုာ်မုာ်ခုၣ်ခုၣ် ပပၢၤထီၣ်လၢဂီၤဒီးပထံၣ်ကဒီးမုၢ်နံၤအသီတနံၤ လၢပကဟဲဒီးပာ်ဖှိၣ်ထီၣ်ဘၣ်ပသး ပကဟဲဒီးရ့လိာ်ဘၣ်ပသးဒီးကစၢ် လၢဂီၤထၢၣ်သၢဆၢကတီၢ်ဒ်အံၤ အဃိန့ၣ်ဒီး စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ပၢ်စီဆှံယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ကလဲၤသးလၢအဂ့ၤအဂီၢ်ဘၣ်လီၤဘၣ်စးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. ကစၢ်ကလုၢ်ကထါလၢပကနၢ်ဟူအီၤခီဖျိ ပသရၣ်အတၢ်စံၣ်တဲၤတဲလီၤ အတၢ်စံးတၢ်ကတိၤတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပဝဲဖိလံၤတဂၤဒီးကိးဒံနီၢ်ဂၤဒဲးနီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ဆိၣ်ဂ့ၤပဝဲတဂၤဒီးကိးဒံနီၢ်ဂၤဒဲးလၢဂီၤဒီးဆၢကတီၢ်နၣ်ရံၣ်ခဲအံၤ ပရ့လိာ်ပသးဒီးကစၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ကစၢ်ကပျဲကစၢ်သးမုၢ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ ဒီးကစၢ်ကလုၢ်ကထါလၢပကနၢ်ဟူအီၤလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်ဒီး ကမ့ၢ်ဝဲသးတၢ်ဂံၢ်တၢ်ဘါနီၢ်နီၢ်အဂီၢ်န့ၣ် ပအးလီၤဆိတၢ်ခဲလၢာ်လၢကစၢ်အစုပူၤန့ၣ်လီၤ. ဒီးပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးလၢဂီၤဒီးဆၢကတီၢ်နၣ်ရံၣ်ခဲအံၤ တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လၢအတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါ ဒီးကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်စီဆှံယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တၢ်ရဲၣ်တၢ်ကျဲၤတမံၤဒီးကိးမံၤဒဲး တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ခဲလၢာ်ခဲဆ့စ့ၢ်ကီးန့ၣ် ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢဂီၤဒီးဆၢကတီၢ်နၣ်ရံၣ်ခဲအံၤလၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပအးလီၤက့ၤအဝဲသ့ၣ်တဖၣ်ခဲလၢာ်လၢကစၢ်စုပူၤ, တနီၤကအိၣ်ဒီးတၢ်ဘၣ်ယိၣ်ဘၣ်ဘီ, တနီၤကအိၣ်ဒီးတၢ်ဝံတၢ်ယိာ်လၢအဃၢသ့ၣ်တဖၣ်န့ၣ်လီၤ. ဘၣ်ဆၣ်န့ၣ်ဒီးဂီၤဒီးဆၢကတီၢ်နၣ်ရံၣ်ဟဲထီၣ်လၢကစၢ်ခီၣ်ထံးမဲာ်ညါ, သုးဘူးဃီသးလၢကစၢ်ခီၣ်ထံးမဲာ်ညါန့ၣ်ဒီး ကပာ်ထီၣ်က့ၤတၢ်ဝံတၢ်ယိာ်သ့ၣ်တဖၣ်ခဲလၢာ်လၢကစၢ်အအိၣ်, ဒီးကပှဲၤက့ၤဒီးတၢ်ထူၣ်ဖျဲး တၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး, ဒီးတဂီၤညါအံၤ စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆှဲးအီၤတမံၤဒီးကိးအမံၤဒဲးမ့ၢ်ဂ့ၤ, ပှၤလၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ တၢ်ခဲလၢာ်ပအးလီၤလၢကစၢ်အစုပူၤအဒိၣ်ကတၢၢ်, ကစၢ်ကအိၣ်ဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခၢၣ်သးကတၢၢ်, ကလဲၤသးလၢအဂ့ၤအဂီၢ်အဂီၢ်န့ၣ် ပအးလီၤဆိတၢ်ခဲလၢာ်လၢကစၢ်အစုပူၤန့ၣ်လီၤ. အိၣ်ဒီးပှၤပၢဒီးပၢၤပှၤန့ၣ်တက့ၢ်. ပျၢ်ပတၢ်ကမၣ်ခဲလၢာ် ဒီးဒိကနၣ်ပတၢ်ဃ့လၢဆၢကတီၢ်နၣ်ရံၣ်ခဲအံၤတက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤ တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. ခဲအံၤ ပဝဲခဲလၢာ် ပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်တယုၢ်န့ၣ်လီၤ. တဂီၤညါအံၤ ပသးဝံၣ်စံးထီၣ်ပတြၢၤဘၣ်ကစၢ်ဒီး ထါသးဝံၣ်တုၤဝဲဒၣ်လၢထါသးဝံၣ်နီၣ်ဂံၢ် 109, ထါ သးဝံၣ်နီၣ်ဂံၢ် 109 ထါပတြၢၤယ့ၣ်ၡူး, ထါပတြၢၤယ့ၣ်ၡူး, ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ထါပတြၢၤကလုၢ်သးဝံၣ်, စံးပတြၢၤလၢတၢ်သးဖှံ, တုၤကစၢ်ဟီၣ်ခိၣ်တ့ၢ်လီၤ, ဟ့ၣ်ကလုၢ်နီၣ်တၢ်ကဲထီၣ် ဟၤလ့လူယၤ သီထီၣ်ဝဲ, တုၤကစၢ်ယ့ၣ်ၡူးအိၣ်ဖျဲၣ်, သီကဒီးဒီးသီဒိဒိ, တုၤအက့ၤထီၣ်ဆူမူခိၣ်. ခရံာ်အပျဲၢ်လၢအံၤတဖၣ်, သးဝံၣ်စံးပတြၢၤကစၢ်ယွၤ, သးဝံၣ်ဒ်ကသ့ပာ်စၢၤ, မုၢ်ခိၣ်ဖိအထါပတြၢၤ. တုၤအသးကဟးထီၣ်ကွံာ်, ထါပတြၢၤကသးဝံၣ်ဒံး, ဝံၣ်ထီၣ်ဘၣ်ဆူယွၤမဲာ်ညါ, ဒီးပတြၢၤလီၤစိၤလီၤဃာ်. တၢ်ဘျုးဒိၣ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤ ဒ်တဂီၤညါအံၤ ပသရၣ်လၢခံခီအံၤနီၣ်ပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤၡူအဆၢဒိၣ် 1 အဆၢဖိ 5 န့ၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 5, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်. ဖးကဒီးအသီတဘျီ, ပှၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤတစိၤဒၣ်နၤဘၣ်. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်. အံၤမ့ၢ်ဝဲဒၣ်လံာ်စီဆှံလၢတဂီၤညါအံၤ ပသရၣ်လၢခံခီအံၤနီၣ်ပှၤကစၢ်ကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ခဲအံၤပကလဲၤလၢတၢ်ဟံးန့ၢ်က့ၤသးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါန့ၣ်လီၤ. တဂီၤညါအံၤပှၤလၢခံခီအံၤနီၣ်ပှၤလၢကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် ပသရၣ်ဟ့ၣ်သါန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢသရၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး တနီၤနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နၤလၢအဂ့ၤကိးဂၤဒဲးန့ၣ်လီၤ. မုၢ်တဂီၤအံၤ စီၤယိၤၡူအတၢ်အိၣ်မူ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ဒ်မ့ၢ်ကပပုၢ်ဒ့ခွါ သရၣ်လၤဒိၣ် အဝဲဒၣ်ဖးဖျါထီၣ်တ့ၢ်လံဝဲဒၣ်အသိး, ဒီးလၢအကတၢၢ်တတီၤန့ၣ် ပကထံၣ်ဘၣ်လၢကစၢ်အကလုၢ်ကထါပာ်ဖျါဝဲဒၣ် ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. တနံၤညါပမ့ၢ်ကွၢ်က့ၤ စီၤယိၤၡူ ဖဲလၢစီၤမိၤၡ့သံဝံၤအလီၢ်ခံန့ၣ်ဒီး ကစၢ်ယွၤဃုထၢထီၣ်အီၤ, ပမ့ၢ်တဲလၢပခ့ခါကျိာ်အံၤန့ၣ် ကစၢ်ယွၤ install, တၢ်လၢ install စံးတၢ်န့ၣ် တၢ်ဖိတၢ်လံၤတခါခါမ့ၢ်ဂ့ၤ, application တခါခါမ့ၢ်ဂ့ၤ, လၢပအဲၣ်ဒိးဆိးကါအီၤ ပအဲၣ်ဒိးသူအီၤန့ၣ် ပဘၣ် install အီၤလၢညါ, ပ install အီၤမ့ၢ်ဝံၤ ပ activate အီၤမ့ၢ်ဝံၤမး အအံၤန့ၣ် ပသူအီၤသ့ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, ကစၢ်ယွၤစ့ၢ်ကီး အဝဲဒၣ် စီၤမိၤၡ့သံဝံၤအလီၢ်ခံဒီး ဒ်သိးဒီး ပှၤလၢကဆှၢ ပှၤအံၣ်စရ့လးဖိသ့ၣ်တဖၣ်လၢအမ့ၢ်ဝဲဒၣ် ယွၤအပှၤ ဃုထၢသ့ၣ်တဖၣ်အံၤန့ၣ် ကစၢ်ယွၤဃုထၢထီၣ်ဝဲဒၣ် ဒီး install ဝဲဒၣ် စီၤယိၤၡူ လၢကဆှၢကဒီးပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဒီးဒ်စီၤမိၤၡ့ စီၤယိၤၡူအဝဲဒၣ် ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အသိး, တနံၤညါအံၤ ပမ့ၢ်က့ၤကွၢ်က့ၤပတၢ်အိၣ်မူန့ၣ်ဒီး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပှၤသ့ၣ်တဖၣ်လၢအဆှၢပတၢ်အိၣ်မူ လၢအအိၣ်ဒီးတၢ်မူအသါလၢကစၢ်ယွၤဟ့ၣ်ပှၤန့ၣ်လီၤ. စီၤမိၤၡ့ စီၤယိၤၡူအံၤန့ၣ် ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် လၢပှၢ်မုၢ်ကနၢ တုၤလၢကီၢ်တၢ်စံးပာ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိး ပကဘၣ်ဆှၢ ပတၢ်အိၣ်မူ ဒ်ပစံးတၢ်အသိး ပဘၣ်ဆှၢပနီၢ်ခိအံၤ လၢအအိၣ်ဒီးယွၤတၢ်မူအသါစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတဘျီဘျီ လၢပတၢ်လဲၤခီဖျိသ့ၣ်တဖၣ်အပူၤ, တဘျီဘျီလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, တဘျီဘျီလၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပအိၣ်ဒီးတၢ်ထံၣ်, ပအိၣ်ဒီးတၢ်လဲၤခီဖျိအဒိၣ်အမုၢ်သ့ၣ်တဖၣ်အဃိန့ၣ် ပပျံၤတၢ်, ပဘၣ်ယိၣ်တၢ်, ဒီးတဘျီဘျီတုၤဒၣ်လဲာ်လၢ ပတၢ်သံကွၢ်သ့ၣ်တဖၣ်အိၣ်ထီၣ်လၢကစၢ်ယွၤအဖီခိၣ်, လၢကစၢ်ယွၤမ့ၢ်လဲၤသဒၣ်ပှၤလံဧါ, ကစၢ်ယွၤမ့ၢ်တမၤတၢ်ဒ်လဲၣ်, ကစၢ်ယွၤကမၤတၢ်ဆံးလဲၣ်, ဒီးကစၢ်ယွၤကမၤတၢ်ဒ်လဲၣ်, တၢ်သ့ၣ်တဖၣ်အံၤန့ၣ် ဟဲအိၣ်ထီၣ်လၢပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်အိၣ်မူစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ လံာ်ယိၤၡူအဆၢဒိၣ် 1 အဆၢဖိ 5 ဒုန့ၣ် ဒုးသ့ၣ်နီၣ်ထီၣ်က့ၤပှၤ စီၤမိၤၡ့ ကစၢ်ယွၤအိၣ်ဒီးအသိးန့ၣ် ကစၢ်ယွၤအိၣ်ဝဲဒၣ်ဒီးစီၤယိၤၡူန့ၣ်လီၤ. ဒီးဒ်န့ၣ်အသိးလီၤ ကစၢ်ယွၤတလဲၤသဒၣ်အီၤဘၣ်. တနံၤညါအံၤ ကစၢ်လၢအိၣ်တ့ၢ်ဝဲဒၣ်ဒီးစီၤမိၤၡ့, ကစၢ်လၢအိၣ်တ့ၢ်ဝဲဒၣ်ဒီးစီၤယိၤၡူ, ဒီးတလဲၤသဒၣ်ဘၣ်ပှၤသ့ၣ်တဖၣ်အံၤအသိးန့ၣ် ကစၢ်ယွၤလၢပနာ်အီၤ, ကစၢ်ယွၤလၢပဘါအီၤတဂၤစ့ၢ်ကီး တလဲၤသဒၣ်ပဝဲဒၣ်သ့ၣ်တဖၣ်ဘၣ်, ဒီးကအိၣ်ဒီးပဝဲဒၣ်သ့ၣ်တဖၣ် လီၤတံၢ်လီၤဆဲး တုၤတၢ်လၢတၢ်ပှဲၤတစုန့ၣ်အံၤ ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အမ့ၢ်ဝဲဒၣ်တၢ်ကတိၤလၢညါ လၢပပာ်ဖျါထီၣ် ဘၣ်ဃးဒီးကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ တၢ်ဂ့ၢ်အခိၣ်သ့ၣ်လၢပကမၤလိန့ၣ် ကစၢ်ယွၤအိၣ်ဒီးနၤ, ဒီးကစၢ်ယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. ကစၢ်ယွၤအိၣ်ဒီးနၤ, ဒီးကစၢ်ယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. တၢ်ဂ့ၢ်တၢတဘီ လၢတနံၤညါအံၤပကမၤလိ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ဒ်ကစၢ်ယွၤအၢၣ်လီၤတၢ်ဒီးနၤအသိးန့ၣ် ကစၢ်ယွၤမၤတီအကလုၢ်လၢအတၢ်အိၣ်ဒီးနၤန့ၣ်လီၤ. ဒ်ကစၢ်ယွၤအၢၣ်လီၤတၢ်ဒီးအကလုၢ်န့ၣ် ကစၢ်ယွၤမၤတီအကလုၢ်လၢအတၢ်အိၣ်ဒီးနၤန့ၣ်လီၤ. ပမ့ၢ်ကွၢ်က့ၤ လၢ လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 5 န့ၣ် ပာ်ဖျါဝဲဒၣ် ကစၢ်အတၢ်အိၣ်ဒီးပဝဲဒၣ်သ့ၣ်တဖၣ် လၢလၢပှဲၤပှဲၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တဲဝဲဒၣ် အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. လံာ်စီဆှံတတီၤအံၤန့ၣ် ပကထံၣ်ဘၣ်က့ၤလၢ ပသရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဒၣ်စူးကါက့ၤဝဲဒၣ် ကစၢ်ယွၤအတၢ်အိၣ်ဒီးစီၤမိၤၡ့, ကစၢ်ယွၤအတၢ်အိၣ်ဒီးစီၤယိၤၡူလၢအၢၣ်လီၤအီလီၤတၢ် တၢ်ကတိၤသ့ၣ်တဖၣ်အံၤန့ၣ် အဝဲဒၣ်စီၤပီလူးနီၢ်ကစၢ်ဒၣ်ဝဲ စူးကါက့ၤဝဲဒၣ် လၢအလံာ်ပရၢလၢဧ့ၤဘြံၤ ဆူပှၤဧ့ၤဘြံၤဖိသ့ၣ်တဖၣ်အအိၣ်ဒီးတဲဝဲဒၣ်, အဂ့ၢ်ဒ်အံၤ, တၢ်စံးဝဲဒၣ်, အဲၣ်ဒိးတဲဝဲဒၣ်လၢ အဂ့ၢ်ဒ်အံၤ, ယွၤစံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. အဃိသတးန့ၣ်ဒီး ပထံၣ်ဘၣ်လၢကစၢ်ယွၤအတၢ်ဆှၢပဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်အခဲအံၤဘၣ်. လၢပမိၢ်ပၢ်ဖံဖု, လၢပှၤလၢညါခီသ့ၣ်တဖၣ် ကစၢ်ယွၤဆှၢ ဒီးကစၢ်ယွၤဆှၢပဝဲဒၣ်သ့ၣ်တဖၣ်, ဒီးတုၤတၢ်လၢတၢ်ပှဲၤတစုန့ၣ် အဝဲဒၣ်ကဆှၢဝဲဒၣ်, ကဆှၢပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢ လံာ်မးသဲ အဆၢဒိၣ် လံာ်မးသဲအဆၢဒိၣ် 18 အဆၢဖိ 20 စ့ၢ်ကီး ပကထံၣ်ဘၣ်လၢကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ပနၢ်ဟူထီဘိတဘိယူၢ်ဃီ, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်, ဒီးကစၢ်ယွၤအတၢ်လၢတၢ်ပှဲၤအံၤန့ၣ် တမ့ၢ်လၢ ပကတဲလဲၣ် တတဲဆိပာ်ဝဲဒၣ်ဘၣ်, တဲဆိပာ်ဝဲဒၣ်, ဒီးဒ်အတဲဝဲဒၣ်အသိး, ဒ်အဝဲဒၣ်အၢၣ်လီၤတၢ်အသိးန့ၣ် အိၣ်ဒီးပဝဲဒၣ်သ့ၣ်တဖၣ်, ဒီးတလဲၤသဒၣ်ပဝဲဒၣ်သ့ၣ်တဖၣ်န့ၣ် တနံၤညါအံၤကစၢ်အကလုၢ်ကထါ ပာ်ဖျါထီၣ်တ့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်တၢတဘီ လၢအဒုးသ့ၣ်နီၣ်ထီၣ်က့ၤပှၤန့ၣ် ဒ်ကစၢ်ယွၤအၢၣ်လီၤတၢ်အသိးန့ၣ် ကစၢ်ယွၤမၤတီကလုၢ် ဒီးအတၢ်အိၣ်ဒီးပဝဲဒၣ်သ့ၣ်တဖၣ်ပူၤစ့ၢ်ကီးန့ၣ်လီၤ. ခံဘီတဘီ, တနံၤညါအံၤ ပကဘၣ်ဟံးန့ၢ်တၢ်ဂံၢ်တၢ်ဘါဒီးပကဘၣ်ဟံးန့ၢ်တၢ်မၤလိ လၢစီၤယိၤၡူအတၢ်အိၣ်မူ, ဒီးတၢ်ဂ့ၢ်ခံဘီတဘီ လၢပကဟံးန့ၢ်သကိးတၢ်ဂံၢ်တၢ်ဘါဒ်န့ၣ်မ့ၢ်ဒၣ် ပာ်ဆူၣ်နသး ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအိၣ်ဒီးနၤ, ဒီးယွၤတလဲၤသဒၣ်ဘၣ်နၤဘၣ်န့ၣ်လီၤ. ပာ်ဆူၣ်နသး, ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်တက့ၢ်. ပမ့ၢ်ကွၢ်လၢလံာ်ခံစီၤပၤအဆၢဒိၣ် 6 အဆၢဖိ 14 တုၤလၢ 16 န့ၣ်, လံာ်ခံစီၤပၤအဆၢဒိၣ် 6 အဆၢဖိ 14 တုၤလၢ 16 န့ၣ် ပကထံၣ်ဘၣ်, ဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်အိၣ်ဝဲဒၣ်လၢဝ့ၢ်ဒိသၤ, ဒီးဖဲန့ၣ်န့ၣ် ဝံတဂၤလၢအမံၤမ့ၢ်ဝဲဒၣ် ဝံအလံၤၡါ အဝဲဒၣ် ဖဲလၢအိၣ်ဝဲဒၣ်လၢ ဖဲန့ၣ်အဆၢကတီၢ်န့ၣ်ဒီး ပမ့ၢ်တဲလၢအဖုၣ်န့ၣ် စူၤရံ အပှၤသ့ၣ်တဖၣ် လၢကဟဲဒီးထီဒါအဝဲဒၣ်သ့ၣ်တဖၣ်အဆၢကတီၢ် လၢလဲၤဒီးကဝီၤဃာ်အီၤအခါန့ၣ် ပကထံၣ်ဘၣ် တၢ်မၤအသးလီၤလိၢ်လီၤလး လၢကစၢ်ယွၤအကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးပမ့ၢ်ကွၢ်လၢလံာ်ခံစီၤပၤ အဆၢဒိၣ် 6 အဆၢဖိ 14 တုၤလၢ 16 န့ၣ် ပကထံၣ်ဘၣ် တၢ်မၤအသး တဲဝဲဒၣ်, ဒီးမၢလီၤကသံၣ်တဖၣ် ဒီးလ့ၣ်ကဟၣ်တဖၣ်, ဒီးသုးမုၢ်ဂီၢ်မုၢ်, ဒီးဟဲဝဲလၢမုၢ်နၤ, ဒီးကဝီၤဃာ်ဝ့ၢ်န့ၣ်လီၤ. ဝ့ၢ်အံၤမ့ၢ်ဝဲဒၣ်ဝ့ၢ်ဒိသၤန့ၣ်လီၤ. ဒီးယွၤအပှၤကညီအခံ ပှၤဂဲၤဆၢထၢၣ်ဂီၤဂီၤ ဒီးဟးထီၣ်ဝဲ, ဒီးကွၢ်ကွၢ်, ပှၤသုးမုၢ်ကဝီၤဃာ်ဝ့ၢ်န့ၣ် အိၣ်ဒီးကသံၣ်တဖၣ်ဒီးလ့ၣ်ကဟၣ်တဖၣ်လီၤ. ဒီးအခ့အပှၤစံးဘၣ်အီၤ, အၤလါ, ယကစၢ်ဧၢ, ပကမၤဒ်လဲၣ်. ဒီးစံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤ အါန့ၢ်ပှၤအိၣ်ဒီးအီၤတက့ၢ်လီၤ. တနံၤညါအံၤ ပှၤကညီဒ်သိးသိးလီၤ. ပှၤကညီဒ်သိးသိးလီၤ. ဘၣ်ဆၣ်တၢ်ထံၣ် လၢအဖျါထီၣ် လၢအမဲာ်ညါ တၢ်ထံၣ်လၢအဝဲဒၣ်သ့ၣ်တဖၣ် ထံၣ်ဘၣ်ဝဲအဖီခိၣ်န့ၣ်ဒီး မ့ၢ်တၢ်လီၤဆီလိာ်အသးန့ၣ်လီၤ. ပကထံၣ်ဘၣ် ဝံအလံၤၡါ အပှၤ အခ့အပှၤ အဝဲဒၣ်အတၢ်ထံၣ်ဒုၣ်ဒါသ့ၣ်တဖၣ် ဒီးအတၢ်ထံၣ်ဝဲဒၣ်တၢ်အိၣ်သးန့ၣ် မ့ၢ်တၢ်လၢအဒိၣ်အမုၢ်လၢအဂီၢ်န့ၣ်လီၤ. ဘၣ်ဆၣ်မ့မ့ၢ်လၢ ဝံအလံၤၡါ အတၢ်ထံၣ်ဒုန့ၣ် မ့ၢ်တၢ်ထံၣ်လၢအလီၤဆီဒိၣ်မး, အဝဲဒၣ်ထံၣ်ဝဲဒၣ်ကစၢ်ယွၤအစိကမီၤ အါန့ၢ်ထံၣ်တၢ်လၢအဖျါလၢအမဲာ်ချံန့ၣ်လီၤ. အဃိသတးန့ၣ်ဒီး တနံၤညါပကဘၣ်ပာ်သူၣ်ပာ်သးလၢပတၢ်ထံၣ်သ့ၣ်တဖၣ်, တဘျီဘျီတၢ်လၢပထံၣ်, တၢ်လၢပပလၢၢ်အီၤသ့, တၢ်လၢအိၣ်လၢပမဲာ်ညါသ့ၣ်တဖၣ်န့ၣ် ပအဲၣ်ဒိးပာ်အီၤ ဒ်အမ့ၢ်ပတၢ်သန့, ဒ်အမ့ၢ်ပတၢ်ဂံၢ်တၢ်ဘါ, ဘၣ်ဆၣ်သနာ်က့ဒီး တနံၤညါအံၤ လံာ်ခံစီၤပၤ 6:14 တုၤလၢ 16 န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပတၢ်ထံၣ် ဘၣ်ဃးဒီးကစၢ်ယွၤ လၢအမ့ၢ်ဝဲဒၣ်ကစၢ်ယွၤလၢအပှဲၤဒီးအစိကမီၤတဂၤအံၤ ပကဘၣ်ထံၣ်အီၤ လီၤဆီဒၣ်တၢ်လၢပတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပကဘၣ်ထံၣ်အီၤဒ်အမ့ၢ်ကစၢ်ယွၤလၢအဒိၣ်န့ၢ် ကစၢ်ယွၤလၢအစူၢ်န့ၢ် တၢ်လၢပကွၢ်ဆၢၣ်မဲာ်ဝဲသ့ၣ်တဖၣ်. အဃိသတးန့ၣ်ဒီး တနံၤညါအံၤ တၢ်ထံၣ်သ့ၣ်တဖၣ် တၢ်လၢဘၣ်လဲၤခီဖျိသ့ၣ်တဖၣ် ကအိၣ်ဝဲဒၣ်အမျိုးမျိုး လၢပတၢ်လဲၤခီဖျိအပူၤန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ထံၣ်ကစၢ်ယွၤ အါန့ၢ်ဒိၣ်န့ၢ် တၢ်လၢပထံၣ်အီၤလၢပမဲာ်ချံသ့ၣ်တဖၣ်ဒ်န့ၣ် တနံၤညါကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ် ကမ့ၢ်ဝဲဒၣ်လၢပှၤကိးဂၤဒဲးအဂီၢ်, ဒီးကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ် က ကဒုးသးခုပဝဲဒၣ်သ့ၣ်တဖၣ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီ ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ဒီးကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်ဘၣ်. အဃိသတးန့ၣ်ဒီး အိၣ်မူလၢကစၢ်ယွၤအကလုၢ်ကထါအပူၤန့ၣ်တက့ၢ်. တနံၤအံၤပှၤလၢအအိၣ်မူလၢကစၢ်ယွၤအကလုၢ်ကထါအပူၤသ့ၣ်တဖၣ်, ကစၢ်ယွၤတလဲၤသဒၣ်အီၤနီတဘျီဘၣ်န့ၣ်လီၤ. ပှၤလၢအအိၣ်မူလၢကစၢ်ယွၤအကလုၢ်ကထါအပူၤသ့ၣ်တဖၣ်န့ၣ်, ကစၢ်ယွၤတလဲၤသဒၣ်အီၤနီတဘျီဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်မးသဲ အဆၢဒိၣ် 7 အဆၢဖိ 21 တုၤလၢ 23 န့ၣ် ပာ်ဖျါဝဲဒၣ် တဲဝဲဒၣ်, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲလၢ ပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်လၢနမံၤ, ဒီးပဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤတမ့ၢ်ဘၣ်. တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. တနံၤညါအံၤ ပှၤလၢကစၢ်ယွၤအိၣ်ဒီးအီၤ, ပှၤလၢကစၢ်ယွၤတလဲၤသဒၣ်အီၤသ့ၣ်တဖၣ်အံၤန့ၣ်မ့ၢ်ဒၣ် ပှၤလၢအိၣ်မူ, ဒီးပှၤလၢမၤဖဲဒၣ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တဘျီဘျီပဝဲဒၣ်သ့ၣ်တဖၣ် ပသံကွၢ်ကစၢ်ယွၤလၢတၢ်သံကွၢ်သ့ၣ်တဖၣ်အါမးန့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, လၢပတၢ်လဲၤခီဖျိသ့ၣ်တဖၣ်အပူၤ, လၢပတၢ်ထံၣ် လၢပတၢ်ဂ့ၢ်ကီခဲသ့ၣ်တဖၣ်အပူၤန့ၣ် ပအိၣ်ဒီးတၢ်သံကွၢ်သ့ၣ်တဖၣ်အါမး. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒီးပှၤလၢလၢပှဲၤပှဲၤလၢတဲဝဲဒၣ် ပှၤလၢအမၤဖဲဒၣ် တၢ်ဘၣ်ပၢ်လၢအိၣ်လၢမူခိၣ်အသး အဃိသတးန့ၣ်ဒီး တၢ်လၢတၢ်ပှဲၤ လဲၤခီဖျိလၢကစၢ် လၢအမ့ၢ်ဝဲဒၣ် ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်အံၤန့ၣ် တနံၤညါအံၤခီဖျိလၢပအိၣ်မူ လၢကစၢ်အကလုၢ်ကထါတၢ်မ့ၢ်တၢ်တီအပူၤ, ခီဖျိလၢပတကဒံကဒါဘၣ်, ခီဖျိလၢပအိၣ်ဒီးတၢ်နာ်လၢလၢပှဲၤပှဲၤလၢကစၢ်ယွၤကမၤတၢ် လၢပတၢ်ကွၢ်ဆၢၣ်မဲာ်အပူၤအဃိန့ၣ်ဒီး ကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢပှဲၤကိးဂၤဒဲးအလိၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီဒီးအကတၢၢ်တဘီလီၤ. တၢ်ဂ့ၢ်လွံၢ်ဘီဒီးအကတၢၢ်တဘီန့ၣ် တဲဒၣ် မၤလိကစၢ်ယွၤအကလုၢ်ကထါ, ဃုသ့ၣ်ညါကစၢ်ယွၤအကလုၢ်ကထါ လၢနတၢ်အိၣ်မူပူၤ, ဃုသ့ၣ်ညါကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ် လၢနတၢ်အိၣ်မူပူၤ, လၢအဝဲဒၣ်တလဲၤသဒၣ်ဘၣ်နၤ အဂ့ၢ်အကျိၤန့ၣ်တက့ၢ်. မၤလိကစၢ်အကလုၢ်ကထါ, ဒီးဃုသ့ၣ်ညါကစၢ်ကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ်လၢအိၣ်လၢနဂီၢ်, လၢကစၢ်ယွၤတလဲၤသဒၣ်ဘၣ်နၤဘၣ်, လၢကစၢ်ယွၤအိၣ်ဒီးနၤလၢနတၢ်အိၣ်မူပူၤအဂ့ၢ်အကျိၤသ့ၣ်တဖၣ်န့ၣ်တက့ၢ်. ပမ့ၢ်က့ၤကွၢ်က့ၤ လၢလံာ်ခံပ့းတရူး အဆၢဒိၣ် 3 အဆၢဖိ 18, လံာ်ခံပ့းတရူး အဆၢဒိၣ် 3 အဆၢဖိ 18 တဲဝဲဒၣ်, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ် ဒီးတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်. တၢ်ဘျုးတၢ်ဖှိၣ်စံးတၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢကဲဘျုးကဲဖှိၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢကဲထီၣ်တၢ်မၤစၢၤ လၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်. အဲၣ်ဒိးတဲဝဲဒၣ်လၢ ပတၢ်အိၣ်မူန့ၣ် သုတမ့ၢ်ဝဲဒၣ် ဆၣ်ကိၣ်မ့ၢ်လ့သ့ၣ်တဖၣ် အိၣ်မူလၢဟီၣ်ခိၣ်အံၤဘၣ်ဆၣ် ကဲထီၣ်တၢ်ခီလီခီလီလၢဟီၣ်ခိၣ်အဂီၢ်တဂ့ၤ. ပကဒိၣ်ထီၣ်လၢတၢ်ဘျုးတၢ်ဖှိၣ် အဒိၣ်ကတၢၢ်လၢကစၢ်ယွၤအဂီၢ်, ဒီးပကသ့ၣ်ညါတၢ်အုၣ်က့ၤခီၣ်က့ၤပှၤ ပကစၢ်ယ့ၣ်ၡူးခရံာ်န့ၣ်တက့ၢ်. ဒ်ပစံးတၢ်အသိးလီၤ. ပှၤလၢအသ့ၣ်ညါတၢ်အုၣ်က့ၤခီၣ်က့ၤပကစၢ်ခရံာ်အတၢ်အိၣ်မူ မ့ၢ်တၢ်အိၣ်မူလၢအလီၤလိၢ်လီၤလးဒီးလီၤဆီန့ၣ်လီၤ. ဒ်စီၤယိၤၡူအဝဲဒၣ်သ့ၣ်ညါဝဲဒၣ်ကစၢ် ဒီးစူၢ်နာ်ကစၢ်ယွၤအကလုၢ်အသိးန့ၣ်, တနံၤညါအံၤ ပ ပဝဲဒၣ်သ့ၣ်တဖၣ် ဒ်စီၤယိၤၡူ ကစၢ်အကလုၢ်ကထါအၢၣ်လီၤတၢ်ဒီးအီၤ လၢထီၣ်ပှဲၤထီၣ်ဝဲဒၣ်အသိးန့ၣ်, တနံၤညါအံၤ ပကဘၣ်မၤလိ, ပကဘၣ်ဃုသ့ၣ်ညါ, ဒီးပကဘၣ်ဆူၣ်ထီၣ်အါထီၣ် လၢပတၢ်ဖးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်သိးဒီးကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ပကသ့ၣ်ညါဒီးကလီၤဘၣ်လၢပှၤကိးဂၤဒဲးအလိၤန့ၣ်ဒီး တၢ်အံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်ဖိလွံၢ်ဘီ လၢပမၤလိတ့ၢ်လံအီၤ, တၢတဘီန့ၣ် သိၣ်လိပှၤ လၢကစၢ်ယွၤန့ၣ် ဒ်အစံးဝဲအသိး, ဒ်အတဲဝဲအသိးန့ၣ်ဒီး တီဒီးအကလုၢ်န့ၣ်လီၤ. ခံဘီတဘီန့ၣ် ကစၢ်ယွၤအိၣ်ဒီးနၤ, ကစၢ်ယွၤတလဲၤသဒၣ်ဘၣ်နၤဘၣ်အဃိန့ၣ်ဒီး ပာ်ဆူၣ်နသး ဒီးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤန့ၣ်တက့ၢ်. သၢဘီတဘီန့ၣ် အိၣ်မူ ဒီးလဲၤတၢ် ဒ်ကစၢ်ယွၤအကလုၢ်ကထါ စံးနၤအသိးန့ၣ်တက့ၢ်. ဒီးအကတၢၢ်တဘီ လၢအစံးဘၣ်ပှၤ မၤလိကစၢ်အကလုၢ်ကထါ ဒီးဃုသ့ၣ်ညါနၢ်ပၢၢ် အါထီၣ်ကစၢ်အကလုၢ်ကထါတၢ်အၢၣ်လီၤအီလီၤသ့ၣ်တဖၣ် လၢအိၣ်လၢနဂီၢ်, အိၣ်လၢပှၤကိးဂၤဒဲးအဂီၢ်, ဒ်သိးဒီး ယွၤအတၢ်လၢတၢ်ပှဲၤသ့ၣ်တဖၣ်အံၤန့ၣ် ကလီၤဘၣ်လၢပှၤကိးဂၤဒဲးအလိၤန့ၣ် အအံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ လၢစီၤယိၤၡူအဝဲဒၣ်အတၢ်အိၣ်မူ, စီၤယိၤၡူအဝဲဒၣ် ပကထံၣ်ဘၣ်အတၢ်အိၣ်မူ လၢအလဲၤခီဖျိဝဲန့ၣ် လၢအသးအနံၣ်အလါ ပမ့ၢ်ကွၢ်က့ၤ အနံၣ် 20 ဃၣ်ဃၣ်န့ၣ် အဝဲဒၣ်ဘၣ်အိၣ်ဝဲဒၣ်လၢကီၢ်အဲၤကူပတူး, ဒီးအနံၣ် 40 ဃၣ်ဃၣ် လၢပှၢ်မုၢ်ကနၢ, ဒီးစးထီၣ်လၢအနံၣ် 60 ဒီးဆူညါန့ၣ် ကစၢ်ယွၤဃုထၢထီၣ်အီၤ ဒ်အမ့ၢ်ခိၣ်နၢ်, ဒ်အမ့ၢ်ပှၤလၢကဘၣ်ဆှၢ ပှၤအံၣ်စရ့လးဖိသ့ၣ်တဖၣ် ဆူကီၢ်တၢ်စံးပာ်, ဒီးအဝဲဒၣ် သးစူၤဝဲဒၣ်, အဝဲဒၣ်အၢၣ်လီၤဝဲဒၣ်ကစၢ်ယွၤအတၢ်ဃုထၢထီၣ်အီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢစီၤယိၤၡူဝဲဒၣ်သိၣ်လိပှၤ, တဲဝဲဒၣ်လၢ be patient, အိၣ်ဒီးတၢ်သးစူၤ လၢကစၢ်ယွၤအတၢ်မၤသကိးတၢ်ဒီးနၤအပူၤန့ၣ်တက့ၢ်. Be patient, အိၣ်ဒီးတၢ်သးစူၤ လၢကစၢ်ယွၤအတၢ်မၤသကိးတၢ်ဒီးနၤအပူၤန့ၣ်တက့ၢ်. တနံၤညါအံၤ ကစၢ်ယွၤအဲၣ်ဒိးမၤတၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ်အလၤကပီၤခီဖျိလၢပဝဲဒၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်တဘျီဘျီ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ပခိးကစၢ်ယွၤအတၢ်ဆၢကတီၢ်တန့ၢ်ဘၣ်, ပခိးကစၢ်ယွၤအတၢ်ဆၢကတီၢ်တကဲဘၣ်အဃိသတးန့ၣ်ဒီး စီၤယိၤၡူဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် be patient, အိၣ်ဒီးတၢ်သးစူၤ လၢကစၢ်ယွၤကမၤသကိးတၢ်ဒီးနၤအပူၤန့ၣ်တက့ၢ်. ဒ်န့ၣ်အသိးလၢပကထံၣ်ဘၣ် စီၤယိၤၡူမ့ၢ်ပှၤတဂၤလၢ ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဒီးပာ်ဆူၣ်ဝဲဒၣ်အသးသပှၢ်ပှၢ် လၢတၢ်လဲၤခီဖျိအပူၤန့ၣ်လီၤ. ဒ်န့ၣ်အသိး တၢ်အသီတမံၤလၢပထံၣ်ဘၣ်လၢစီၤယိၤၡူအတၢ်အိၣ်မူပူၤန့ၣ် စီၤယိၤၡူအဝဲဒၣ်လၢတၢ်ကွၢ်ဆၢၣ်မဲာ် လၢတၢ်လဲၤခီဖျိ လၢဒုၣ်ဒါမ့ၢ်ဂ့ၤ, လၢတၢ်တီခိၣ်ရိၣ်မဲ ပှၤကလုာ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး အဝဲဒၣ်တဟးထီၣ်ဝဲဒၣ်နီတဘျီဘၣ်. တဟးထီၣ်ဝဲဒၣ်နီတဘျီဘၣ်. မ့ၢ်ပှၤတဂၤလၢ မၤတၢ် ဒီးမၤဝဲတုၤတၢ်လၢတၢ်ပှဲၤတစုန့ၣ်လီၤ. ဒ်န့ၣ်အသိး တၢ်ဂ့ၢ်အသီတဘီလၢပကထံၣ်ဘၣ်န့ၣ် စီၤယိၤၡူအဝဲဒၣ် တဒုးဝဲဒၣ်တၢ်, တလဲၤခီဖျိဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ထဲတဂၤဘၣ်. စီၤယိၤၡူအဝဲဒၣ် လဲၤခီဖျိတၢ်ဒီးကစၢ်ယွၤ, ဒ်ကစၢ်ယွၤ ဆှၢအီၤ, ဒ်ကစၢ်ယွၤကတိၤတၢ်ဒီးအီၤအသိးစ့ၢ်ကီးန့ၣ်လီၤ. တဘျီဘျီ ဒ်မ့ၢ်ကယတဲတ့ၢ်လံအသိးလီၤ. တဘျီဘျီန့ၣ် တၢ်လၢပထံၣ်တၢ်လၢပပလၢၢ်အီၤသ့သ့ၣ်တဖၣ်န့ၣ် ပအဲၣ်ဒိးပာ်အီၤဒ်အမ့ၢ်ပသရၣ်, ဒ်အမ့ၢ်ပတၢ်သန့ၤ, ဒ်အမ့ၢ်ပတၢ်ပီးတၢ်လီသ့ၣ်တဖၣ်, ဘၣ်ဆၣ်သနာ်က့ဒီး တနံၤညါအံၤ တၢ်လၢအဂ့ၤကတၢၢ်, တၢ်လၢအဆူၣ်ကတၢၢ်, ဒီးတၢ်လၢတၢ်ပှဲၤကတၢၢ်ဒ်န့ၣ်မ့ၢ်ဒၣ် ကစၢ်ယွၤလၢပဘါအီၤဒီးကစၢ်လၢပနာ်အီၤတဂၤအံၤန့ၣ်လီၤ. လိုၣ်ဒၣ်လၢပကထံၣ်ကစၢ်ယွၤ ဒီးပကနာ်ကစၢ်ယွၤလၢအမ့ၢ်ကစၢ်လၢအပှဲၤဒီးအစိကမီၤန့ၣ်လီၤ. ဒီးတၢ် အသီတမံၤ ဒီးတၢ်ကတၢၢ်တမံၤလၢပထံၣ်ဘၣ်လၢစီၤယိၤၡူအတၢ်အိၣ်မူပူၤန့ၣ် စီၤယိၤၡူအဝဲဒၣ်မၤနၢၤတၢ် ဒ်ခိၣ်နၢ်တဂၤအသိး, ဒ်ကစၢ်ယွၤပှၤဃုထၢတဂၤအသိးန့ၣ်ဒီး အဝဲဒၣ်အတၢ်မၤနၢၤအတၢ်ခူသူၣ်န့ၣ် မ့ၢ်ဒၣ် မ့ၢ်ပှၤတဂၤလၢ အိၣ်လၢကစၢ်ယွၤအပူၤအဃိန့ၣ်လီၤ. မ့ၢ်ပှၤတဂၤလၢအိၣ်ဝဲဒၣ်လၢကစၢ်ယွၤအပူၤအဃိန့ၣ်လီၤ. အဝဲဒၣ်တဟးထီၣ်ဝဲဒၣ်လၢကစၢ်ယွၤအပူၤဘၣ်. အဝဲဒၣ်တမၤဖဲဒၣ်အသးဘၣ်. မ့ၢ်ပှၤတဂၤလၢအိၣ်လၢကစၢ်ယွၤအပူၤအဃိသတးန့ၣ်ဒီး ပကထံၣ်ဘၣ်လၢအဝဲဒၣ် မၤနၢၤဝဲဒၣ်တၢ်လၢလၢပှဲၤပှဲၤလၢတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး သးအိၣ်ဟ့ၣ်ဂံၢ်ဘါက့ၤ ဒီပုၢ်ဝဲၢ်မိၢ်ပၢ် ယွၤပှၤမိၢ်ကိးဂၤဒဲးသ့ၣ်တဖၣ်, တနံၤညါအံၤ ပတဂၤဘၣ်တဂၤ ပတၢ်လဲၤခီဖျိ လၢပတၢ်ဆှၢလီၤက့ၤ ပနီၢ်ခိအံၤလၢအိၣ်ဒီးတၢ်မူအသါ လၢကစၢ်ယွၤဟ့ၣ်ပှၤ ဒီးပှၤလၢဘၣ်ဆှၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီးပှၤလၢဘၣ်ဆှၢတၢ်အါမး, ဒီးဘၣ်လဲၤခီဖျိတၢ်သ့ၣ်တဖၣ်, ပဝဲကိးဂၤဒဲးနၤယၤသ့ၣ်တဖၣ်အံၤန့ၣ် တနံၤညါအံၤ လၢပတၢ်ကွၢ်ဆၢၣ်မဲာ်ပူၤန့ၣ် မ်ပကအိၣ်ဒီးတၢ်သးစူၤ, မ်ပကသ့ၣ်ညါလၢကစၢ်ယွၤအိၣ်ဒီးပှၤလီၤ. ကစၢ်ယွၤတလဲၤသဒၣ်ပဝဲဒၣ်သ့ၣ်တဖၣ်နီတဘျီဘၣ်. ပကခိးကစၢ်ယွၤအတၢ်ဆၢကတီၢ် လၢကစၢ်ယွၤကသုးကျဲၤတၢ်ဒီး ပကသ့ၣ်ညါအါထီၣ်ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်, ခီဖျိလၢပသန့ၤပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ယွၤအတၢ်လၢတၢ်ပှဲၤသ့ၣ်တဖၣ် ဒ်ကစၢ်ယွၤအိၣ်ဒီးစီၤယိၤၡူဒီးဆိၣ်ဂ့ၤဝဲဒၣ်အသိးန့ၣ်, တနံၤညါအံၤ ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ဒီးကစၢ်ယွၤတလဲၤသဒၣ်ဘၣ်ပဝဲဒၣ်သ့ၣ်တဖၣ်အံၤ လၢပတၢ်အိၣ်မူပူၤန့ၣ် ကစၢ်ယွၤအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤန့ၣ်လီၤ. အဃိသတးန့ၣ်ဒီး ယွၤအတၢ်လၢတၢ်ပှဲၤခဲလၢာ်သ့ၣ်တဖၣ်အံၤန့ၣ် မ်ကလီၤဘၣ်လၢပဝဲကိးဂၤဒဲးအလိၤ ထူးထူးတီၤတီၤတက့ၢ်န့ၣ်ဒီး မ့ၢ်တၢ်စံးကတိၤ ကစၢ်အကလုၢ်ကထါတဆံးတက့ၢ်, ဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. မ်ပဝဲကိးဂၤဒဲး ပကသ့ၣ်နီၣ်ထီၣ်က့ၤ ဒီးပကနာ်လၢလၢပှဲၤပှဲၤ လၢကစၢ်ယွၤအိၣ်ဒီးပှၤဒီးကစၢ်ယွၤတလဲၤသဒၣ်ပှၤနီတဘျီဘၣ် လၢပတၢ်အိၣ်မူပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ယွၤပှၤမိၢ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီအံၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး, ဒီးအဒိၣ်အါပစံးဘျုးဘၣ်ပသရၣ် လၢတဂီၤညါအံၤဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအဃိန့ၣ်လီၤ. ဒီးတဂီၤညါအံၤ ပစံးဘျုးဘၣ်ပှၤကိးဒံနီၢ်ဂၤဒဲး လၢမၤသကိးတၢ်လၢပတၢ်ဘူၣ်တၢ်ဘါတကတီၢ်ညါအံၤ ဒ်န့ၣ်အသိး ပစံးဘျုးဘၣ်က့ၤစ့ၢ်ကီး ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မး လၢသု ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ ဆၢကတီၢ်နၣ်ရံၣ်ခဲအံၤ နာ်သပှၢ်ကတၢၢ်လၢဂီၤဒီးဆၢကတီၢ်နၣ်ရံၣ်ခဲအံၤ ကစၢ်ကလုၢ်ကထါလၢပနၢ်ဟူအီၤန့ၣ်ဒီး ကဲစိာ်န့ၢ်က့ၤပှၤတၢ်သူၣ်ခုသးခု တၢ်သူၣ်မံသးမုာ် တၢ်ဂံၢ်တၢ်ဘါလၢပှဲၤန့ၣ်လီၤ. ခဲအံၤ ပကလဲၤလၢတၢ်ဘိးဘၣ်သ့ၣ်ညါတစဲးန့ၣ်လီၤ. တနွံညါအံၤ မ့ၢ်ဝဲဒၣ်လါလၢာ် 7 အဃိန့ၣ်ဒီး အိၣ်ဒီးတၢ်ဟံးန့ၢ်ဘူၣ်သ့ၣ်နီၣ်စီဆှံန့ၣ်လီၤ. အဃိန့ၣ်ဒီး မ့ၢ်လၢပမၤအီၤလၢတၢ်လီၢ်စီဆှံပူၤတသ့ဘၣ်အဃိန့ၣ်ဒီး အခဲအံၤ ပမၤက့ၤကဒီးအီၤလၢဟံၣ်တဖျၢၣ်ဘၣ်ကရူၢ်တကရူၢ်ဘၣ်တကရူၢ်န့ၣ်လီၤ. အဃိန့ၣ်ဒီး တနွံညါအံၤလၢတၢ်ဟံးန့ၢ်ဘူၣ်သ့ၣ်နီၣ်စီဆှံလၢမုၢ်ထူၣ်တၢ်ဘါဝံၤအဆၢကတီၢ်န့ၣ်ဒီး ကရူၢ်တၢန့ၣ်ကမ့ၢ်ဝဲဒၣ်ဖဲပညါစၢဖီမိၢ်ဟံၣ်, ကရူၢ်တၢန့ၣ် ကမ့ၢ်ဝဲဒၣ်ဖဲပညါစၢဖီမိၢ်ဟံၣ်, ဒီးပှၤလၢကမၤ ယူၤပှၤလၢဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲ, ဒီးပှၤလၢကစီၣ်ဘူးလီခီလၢကရူၢ်တၢန့ၣ် ကမ့ၢ်ဝဲဒၣ် ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပတံထူအဲၣ်ဖိပၢ်နီၢ်စၢ်ဒၣ်ဝဲန့ၣ်လီၤ. ဒ်န့ၣ်အသိးကရူၢ်ခံန့ၣ် ကမ့ၢ်ဝဲဒၣ်ဖဲ ပသရၣ်ဒိၣ်ယိၤသးအဟံၣ်, ဒီးပှၤလၢကမၤယူၤပှၤလၢဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ် ပပၢ်သရၣ်ဒိၣ်ယိၤသးအနီၢ်စၢ်ဒၣ်ဝဲ ဒီးပှၤလၢကစီၣ်ဘူးလီခီစ့ၢ်ကီးန့ၣ်လီၤ. ဒ်န့ၣ်အသိးကရူၢ်သၢန့ၣ် ကမ့ၢ်ဝဲဒၣ်ဖဲပညါ ဟူမုၢ်မိၢ်ဟံၣ် ဒီးပမၤနီၢ်ဆှံဟံၣ်န့ၣ်လီၤ. ကမ့ၢ်ဝဲဒၣ်ဟံၣ်ခံဟံၣ်, ဒီး ဒီးပှၤလၢကဟံးန့ၢ်တၢ်ဆၢကတီၢ်လၢဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲ, ဒီးပှၤလၢကစီၣ်ဘူၣ်လီခီန့ၣ် ကမ့ၢ်ဝဲဒၣ်ပသရၣ်ဟ့ၣ်သါန့ၣ်လီၤ. ဒ်န့ၣ်အသိးကရူၢ်လွံၢ်န့ၣ် ကမ့ၢ်ဝဲဒၣ်ဖဲပညါထူအ့မိၢ်ဟံၣ်, ဒီးပှၤလၢကဟံးန့ၢ်ပှၤတၢ်ဆၢကတီၢ်လၢ ဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်, ဒီးပှၤလၢကစီၣ်ဘူၣ်လီခီန့ၣ် ကမ့ၢ်ဝဲဒၣ်ပတံၤသ့ၣ်ခိၣ်ဖးလ့န့ၣ်လီၤ. အဃိန့ၣ်ဒီး ဟံၣ်သ့ၣ်တဖၣ်လၢကဘၣ်ဟံးန့ၢ်တၢ် ကဘၣ်တူၢ်လိာ်တၢ်တဟံၣ်ဒီးကိးဟံၣ်ဒဲးစ့ၢ်ကီး ပကတဲ ပကဟးတဲကစီဒီလီၤ. ဒီးယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢနၢ်ဟူလၢတၢ်လီၢ်ဖဲအံၤကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ဖဲပအိၣ်ကရူၢ်ဒီးပလဲၤဒီးဟံးန့ၢ်ဘူၣ်သ့ၣ်နီၣ်စီဆှံသ့န့ၣ်လီၤ. မ့ၢ်ဝဲဒၣ်တဂီၤညါအံၤ ပတၢ်ဘိးဘၣ်သ့ၣ်ညါန့ၣ်လီၤ. ဒ်န့ၣ်အသိး တၢ်ထုကဖၣ်အဂ့ၢ် လီၤဆီဆီဒု ပသ့ၣ်ညါလီၤ. မ့ၢ်ဝဲဒၣ် ပထံတဘ့ၣ်ကီၢ်တဘ့ၣ်ညါအံၤအဂီၢ် မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်အိၣ်ကလုာ်ကလုာ် မ့ၢ်မ့ၢ်အသိးန့ၣ်ဒီး ပကသ့ၣ်နီၣ်ဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ဒ်န့ၣ်အသိးပှၤလၢအချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတၢ်လါညါအံၤ ဒီးနံၣ်သးခုမ့ၢ်ဂ့ၤ, ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ် တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပကသ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ် လီၤဆီဒၣ်တၢ်တဂီၤညါအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်ဒီးတၢ်လဲၤတၢ်က့ၤအဃိန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၤဘၣ်အဆၢအသး စးလၢထီၣ်လၢဟံၣ်ဃီဒီး ဟဲက့ၤတုၤတစုကစၢ်ကဆှၢအီၤန့ၣ် လိၣ်ဘၣ်တၢ်ထုကဖၣ်အသိးန့ၣ်ဒီး တဂီၤညါအံၤပဝဲတဂၤဒီးကိးဒံနီၢ်ဂၤဒဲး ပကဘၣ်ထုကဖၣ်သကိး လၢပလီၢ်ပကျဲပသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီးပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ မ်ယွၤတၢ်ဆိၣ်ဂ့ၤထူးထီကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပညါန့ၢ်သါန့ၣ်လီၤ. ပကရူၢ်သကိးဝဲဒၣ်ပမီထိၣ်လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 ထဲတဆၢမ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ် ဒီးပကဟံးန့ၢ်သကိးတၢ်ဆၢကတီၢ်လၢ နီၢ်တဂၤဘၣ်တဂၤအတၢ်ထုကဖၣ် မ့ၢ်ဝံၤဒီးပညါန့ၢ်သါနီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ် မ့ၢ်ဒီးပသရၣ်ဒိၣ် ပပၢ်သရၣ်ဒိၣ်ယိၤသးနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ် တၢ်ဘျုးဒိၣ်မးလီၤ ပၢ်သးဘိဧၢ, ပစံးဘျုးနၤဒိၣ်မး လၢအဘူးကတၢၢ်မုၢ်တနၤညါအံၤ ဒီးတနၤညါလၢဒုးပိာ်မုၣ်ပှၤမုၢ်နံၤ, ဒီးပပၢၢ်ဒီးလၢဂီၤ ပမၤန့ၢ်ကဒီးကစၢ်က့ၤဂီၤဃံလၤ, ဒီးတကးဒံးဘၣ်ကစၢ်, ပမၤန့ၢ်ကဒီးကစၢ်က့ၤဂီၤဃံလၤတကးဒံးဘၣ် ကစၢ်မူပှၤလၢတၢ်လုၢ်စီဆှံ, ဒ်သိးဒီးပကဟဲရ့လိာ်လိာ်သးဒီးကစၢ်, ဒ်သိးဒီးပကသ့ၣ်ညါစံးဘျုးဘၣ်ကစၢ်ယွၤအဘျုးအဖှိၣ်အဃိ ပၢ်တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးလီၤ. ပပၢ်သးဘိဧၢ, ပစံးဘျုးနၤဒိၣ်မး လၢနဆှၢပှၤလၢပတၢ်အိၣ်မူအပူၤ, နဆှၢပှၤလၢနဂီၢ်အပူၤ, နဆှၢပှၤလၢနတၢ်လုၢ်စီဆှံအပူၤအဃိသတးဒီးပၢ်ဧၢ, ပတစံးဘျုးဘၣ်နၤတဖိးတကဲဘၣ်. ပစံးဘျုးဘၣ်နၤဒိၣ်မးလၢ ပဒိးန့ၢ်ဘၣ်မိၢ်တၢ်အိၣ်ဖှိၣ်တဖုအံၤ မ့ၢ်မိၢ်တၢ်အိၣ်ဖှိၣ်လၢလုၢ်ဒိၣ်ပှ့ၤဒိၣ်, ဒီးမိၢ်တၢ်အိၣ်ဖှိၣ်မ့ၢ်မိၢ်တၢ်အိၣ်ဖှိၣ်လၢကဲထီၣ်ဒိဂ့ၤတဲာ်ဘၣ် ပှၤလၢအတသ့ၣ်ညါနၤသ့ၣ်တဖၣ်အံၤအသိးကျါအဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပစံးဘျုးနၤလၢပဒိးန့ၢ်ဘၣ်စ့ၢ်ကီး ပသရၣ်ဒိၣ်သ့ၣ်တဖၣ်လုၢ်ဒိၣ်ပှ့ၤဒိၣ်, သရၣ်သရၣ်ဒိၣ်သ့ၣ်တဖၣ်လုၢ်ဒိၣ်ပှ့ၤဒိၣ်အဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပစံးဘျုးနၤလၢပအိၣ်စ့ၢ်ကီးဒီး မိၢ်တၢ်အိၣ်ဖှိၣ်တဖုအိၣ်ဒီး တၢ်အိၣ်ဖှိၣ်သူၣ်က့သးပှၢ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်အံၤကိးဂၤဒဲးအဃိသတးဒီး တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မးန့ၣ်လီၤ. ပပၢ်သးဘိဧၢ, ပနာ်သပှၢ်ကတၢၢ်လၢမိၢ်တၢ်အိၣ်ဖှိၣ်တဖုအံၤန့ၣ် နကကဲထီၣ်ဘၣ်တၢ်အိၣ်ဖှိၣ်တဖုအခိၣ်နၢ်, ဒီးနကကဲဘၣ်တၢ်အိၣ်ဖှိၣ်ခိၣ်နၢ်ထီဘိဒီး တၢ်အိၣ်ဖှိၣ်သရၣ်သရၣ်ဒိၣ်သ့ၣ်တဖၣ်အခိၣ်နၢ်ဒီးသရၣ် ဒီးသူၣ်က့သးပှၢ်သ့ၣ်တဖၣ်ကိးဂၤဒဲး ပကလၢပှဲၤဒီးယွၤတၢ်အဲၣ်တၢ်ကွံ, ပကလၢပှဲၤဒီးယွၤတၢ်ဆိၣ်ဂ့ၤ, ဒီးယွၤကပၢၤက့ၤပှၤ, ကစၢ်ယွၤကဘှီက့ၤပှၤ, ကစၢ်ယွၤကဆှၢပှၤလၢပသးသမူအတၢ်လဲၤခါဆူညါအဂီၢ်သ့ၣ်န့ၣ် ဆိၣ်ဂ့ၤဘၣ်ပှၤတဂၤဘၣ်တဂၤန့ၣ်တက့ၢ်. ပၢ်သးဘိဧၢ, ပသ့ၣ်ညါလီၤ ပသရၣ်ဒိၣ်သ့ၣ်, ပသရၣ်ဒိၣ်နီၢ်ကစၢ်ဒၣ်ဝဲ, သရၣ်ဒိၣ်သးစၢ်တဂၤအံၤန့ၣ် အဝဲအိၣ်ဒီးတၢ်လဲၤတၢ်က့ၤလီၤ. နာ်သပှၢ်ကတၢၢ်လၢပပၢ်သးဘိကဆှၢအီၤလၢအတၢ်ဟးထီၣ်တၢ်မ့ၢ်ဂ့ၤ, အတၢ်ဟးက့ၤတၢ်မ့ၢ်ဂ့ၤ, နာ်သပှၢ်ကတၢၢ်လၢနကဆှၢအီၤဂ့ၤဂ့ၤဘၣ်ဘၣ်, ပပှဲၤဒီးနဘျုးနဖှိၣ်ဒီးနတၢ်အဲၣ်တၢ်သးကညီၤ, နကဆှၢအီၤလၢအတၢ်လဲၤအပူၤ လၢအတၢ်ဟးက့ၤအပူၤန့ၣ်, ပနာ်သပှၢ်ကတၢၢ်လၢပၢ်သးဘိကဆှၢအီၤန့ၣ်တက့ၢ်. ပၢ်သးဘိဧၢ, ပအိၣ်သ့ၣ်နီၣ်ထီၣ် အဝဲသရၣ်ဒိၣ် ပၢ်သရၣ်ဒိၣ်ယိၤသးနီၢ်ကစၢ်ဒၣ်ဝဲအိၣ်လၢမုၢ်တြီၢ်ကွၢ်တၢ်ဂီၤဆၢကတီၢ်လံ, ထီဘိပဃ့ကကွံာ်ကညးတၢ်လၢနအိၣ်, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဟ့ၣ်အီၤတၢ်သူၣ်ဖှံသးညီ, ဒီးနကဟ့ၣ်အီၤတၢ်သူၣ်ခုသးခု, ဒီးအဝဲတၢ်အိၣ်မူအံၤန့ၣ် နာ်သပှၢ်ကတၢၢ်လၢ ကကဲထီၣ်တၢ်လၤတၢ်ကပီၤလၢ နတၢ်ဖံးတၢ်မၤအပူၤ, ကဲထီၣ်တၢ်လၤတၢ်ကပီၤလၢဒူၣ်ဖိထၢဖိအဂီၢ်နီၢ်နီၢ်ကသ့ၣ်န့ၣ် ဆိၣ်ဂ့ၤဘၣ်အီၤ, ဟ့ၣ်ဂံၢ်ဘါ, ဟ့ၣ်အီၤသးတၢ်ဂံၢ်တၢ်ဘါခူသူၣ်, ဟဲခီဖျိသးလၢနအိၣ်သ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒူၣ်ဖိထၢဖိလၢအဘၣ်ထွဲဒီးအီၤ ပှဲၤစ့ၢ်ကီးဒီးတၢ်သူၣ်ခုသးခုဒီးသူၣ်ဖှံသးညီလၢပှဲၤသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်သရၣ်သးစၢ်သ့ၣ်တဖၣ်အံၤန့ၣ်လီၤ. ပနာ်သပှၢ်ကတၢၢ်လၢသရၣ်သးစၢ်သ့ၣ်တဖၣ်အံၤနာ်က့န့ၣ် အဝဲကဖီၣ်ဒီးသရၣ်ဒိၣ်အတၢ်ဖံးတၢ်မၤလၢလီၢ်ခံ, ကကဲထီၣ်စ့ၢ်ကီးဒီးတၢ်ဘျုးတၢ်ဖှိၣ် ကဲထီၣ်တၢ်လၤတၢ်ကပီၤလၢနဘီနမုၢ်လၢ်တပီၤဒိၣ်ထီၣ်ထီၣ်အဂီၢ်သ့ၣ်န့ၣ် ဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဟ့ၣ်အီၤတၢ်သူၣ်ခုသးခုတၢ်သူၣ်ဖှံသးညီ, ကပူၤဖျဲးစ့ၢ်ကီးဒီးတၢ်လ့တၢ်ပစီလွဲၢ်ကလုာ်ကလုာ်မံၤမံၤကသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, တချုးလၢပအိၣ်ကဒီးန့ၣ် နထံၣ်သ့ၣ်ညါန့ၣ်ခဲလၢာ်လီၤ. တၢ်အိၣ်ဖှိၣ်အပူၤန့ၣ် တၢ်လိၣ်သ့ၣ်တဖၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ်. ယဲယနီၢ်ကစၢ်ဒၣ်ယဲယတသ့ၣ်ညါခဲလၢာ်ဘၣ်. ပှၤလၢအသ့ၣ်ညါခဲလၢာ်န့ၣ်မ့ၢ်ဒၣ်နၤလီၤ. အဃိသတးန့ၣ် တချုးလၢပကအိၣ်ထီၣ်ဃုာ်ဒီးန့ၣ် ပပၢ်သးဘိကွၢ်လီၤဝဲဒၣ်ဒီးသ့ၣ်ညါဝဲဒၣ်လီၤ. တၢ်လၢအလိၣ်ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် မၤနာ်သပှၢ်ကတၢၢ်လၢပပၢ်သးဘိကကွၢ်လီၤ ဒီးမၤလၢမၤပှဲၤက့ၤ တၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်အံၤ တၢ်အိၣ်ဖှိၣ်တၢ်ဖံးတၢ်မၤ တၢ်အိၣ်ဖှိၣ်အတၢ်ကွၢ်စိသ့ၣ်တဖၣ်အံၤန့ၣ် ပပၢ်သးဘိဧၢ, ဝံသးစူၤအံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီး တၢ်အိၣ်ဖှိၣ်သူၣ်က့သးပှၢ်လၢအိၣ်လၢမုၢ်တြီၢ်ကွၢ်တၢ်ကတီၢ်သ့ၣ်တဖၣ်အံၤန့ၣ် ပၢ်ဧၢ, ဟ့ၣ်အီၤသးတၢ်ဂံၢ်တၢ်ဘါခူသူၣ်, တၢ်ဂံၢ်တၢ်ဘါခူသူၣ်န့ၣ် ကဟဲခီဖျိသးလၢပပၢ်သးဘိအအိၣ်, ဒီးကဲထီၣ်တၢ်လၤတၢ်ကပီၤလၢတၢ်အိၣ်ဖှိၣ်အဂီၢ်, ဒီးလၢဒူၣ်ဖိထၢဖိအဂီၢ် ကသ့ဝဲအဂီၢ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ကိးဂၤဒဲးန့ၣ်တက့ၢ်. ပပၢ်ဒီးကစၢ်ဧၢ, ပသ့ၣ်ညါလီၤ ပတၢ်အိၣ်ဖှိၣ်အံၤန့ၣ် အိၣ်စ့ၢ်ကီးဒီး ပသရၣ်မုၣ်လၢအဒ့တၢ်ထီဘိတဂၤ မၤလၤမၤကပီၤနၤလၢတၢ်ဒ့တဂၤအံၤန့ၣ်ထီဘိလီၤ. အဃိသတးန့ၣ် ပပၢ်သးဘိဧၢ, ပသ့ၣ်ညါလီၤ အဝဲနီၢ်နီၢ်ကစၢ်ဒၣ်ဝဲ တအိၣ်လၢမုၢ်တြီၢ်ကွၢ်တၢ်ကတီၢ်လံ, ဂံၢ်ဘါတလၢတပှဲၤဒ်သးစၢ်ခါဘၣ်. ဘၣ်ဆၣ်နာ်က့န့ၣ် အဝဲဟ့ၣ်လီၤအသးလၢနတၢ်ဖံးတၢ်မၤအပူၤန့ၣ် နကဟ့ၣ်အီၤသးတၢ်ဂံၢ်တၢ်ဘါခူသူၣ် ဟဲခီဖျိသးလၢနအိၣ်လၢလၢပှဲၤပှဲၤ, ဒီးအဝဲထီဘိန့ၣ်မၤလၤမၤကပီၤနၤအဃိ ပနာ်သပှၢ်ကတၢၢ်လၢသးတၢ်ဂံၢ်တၢ်ဘါန့ၣ် ကဟဲခီဖျိသးလၢနအိၣ်ဒီးပှဲၤဒီးတၢ်သူၣ်ခုသးခုဒီးသူၣ်ဖှံသးညီဒီး ခါဆူညါကမၤလၤမၤကပီၤနၤကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤပဖိမုၣ် နီၢ်ကစၢ်ဒၣ်ဝဲ ထီဘိအဝဲဟ့ၣ်လီၤအသးလၢ တဘျီဘျီန့ၣ်ဘၣ်ကိးမံကိးဂဲၤ, တဘျီလီၤဘှံးလီၤတီၤလၢမုၢ်ဆါ, တ မုၢ်ဆါနာ်က့တအိၣ်ဘှံးဘၣ်, မုၢ်နၤန့ၣ်တအိၣ်ဘှံးဘၣ်ဘၣ်အဃိသတးန့ၣ် ပၢ်ဧၢ, ဒ်မ့ၢ်တၢ်မုၢ်လိၣ်ဘိတဂၤအသိး ဟ့ၣ်အီၤသီတၢ်ဂံၢ်တၢ်ဘါ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဟ့ၣ်အီၤတၢ်သူၣ်ခုသးခုဒီးသူၣ်ဖှံသးညီ, ကပူၤဖျဲးဒီးတၢ်လ့တၢ်ပစီလၢကလုာ်ကလုာ်မ့ၢ်မ့ၢ်ဒီးတဘျီဃီန့ၣ်န့ၣ် အဝဲကသးခုဝဲဒၣ်လၢနတၢ်ဖံးတၢ်မၤအပူၤ, ဒီးကမၤလၤမၤကပီၤနၤထီဘိလၢအတၢ်အိၣ်မူအပူၤ ဒီးကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် လၢလၢပှဲၤပှဲၤကသ့ၣ်န့ၣ် ဆိၣ်ဂ့ၤဘၣ်မ့ၢ်တက့ၢ်. ပပၢ်ဒီးကစၢ်ဧၢ, ပှၤလၢအဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်န့ၣ် ပၢ်ဧၢ, အိၣ်သဒၢလၢနမဲာ်ညါတသ့ဘၣ်. အိၣ်လၢဒီပုၢ်ဒီဝဲၢ်လၢအအိၣ်လၢမုၢ်တနံၤ, အိၣ်စ့ၢ်ကီးလၢထံဂုၤကီၢ်ဂၤ, အိၣ်လၢထံဆၢကီၢ်ဆၢသ့ၣ်တဖၣ်အံၤန့ၣ်န့ၣ်, တအိၣ်စ့ၢ်ကီးဒ်လၢတၢ်လၢအလိၣ်ဒီးသ့ၣ်တဖၣ်န့ၣ် ပနာ်သပှၢ်ကတၢၢ်လၢပပၢ်သးဘိ ပအးလီၤနစုပူၤလီၤ. နကမၤလၢမၤပှဲၤက့ၤအဝဲသ့ၣ်တဖၣ်တၢ်လိၣ်လိၣ်သ့ၣ်တဖၣ်အံၤန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ပှၤလၢအဘူၣ်သကိးဘါသကိးတၢ်, ပှၤလၢအလိၣ်ဘၣ်ပတၢ်ထုကဖၣ်ဒီးပတၢ်ဆၢဂ့ၤသ့ၣ်တဖၣ်န့ၣ် တူၢ်လိာ်မုာ်က့ၤပတၢ်ထုကဖၣ်ဒီးပတၢ်ဆၢဂ့ၤဆၢဝါလၢပဆၢဂ့ၤဆၢဝါသ့ၣ်တဖၣ်အံၤကိးဂၤဒဲး, နကမၤလၢမၤပှဲၤက့ၤန့ၢ်အတၢ်လိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ်တက့ၢ်. ပပၢ်ဒီးကစၢ်ဧၢ, ပသ့ၣ်ညါလၢပထံပကီၢ်တဘ့ၣ်အံၤန့ၣ် မ့ၢ်ထံကီၢ်လၢ အိၣ်ဒီးတၢ်သဘံၣ်သဘုၣ်အိၣ်အါ အမျိုးမျိုးကလုာ်ကလုာ်န့ၣ်လီၤပၢ်ဧၢ. ပှၤလၢအမၤဃူမၤဖိးတၢ်, ပှၤလၢအမၤစၢၤတၢ်သ့မ့ၢ်ဒၣ်နၤလီၤ. ထံကီၢ်တဘ့ၣ်အံၤန့ၣ် မ့တမ့ၢ်လၢပပၢ်ကစၢ်သးဘိမၤတၢ်လီၤလးန့ၣ် ပှၤဟီၣ်ခိၣ်ဖိန့ၣ်မၤတသ့နီတမံၤဘၣ်. ပှၤကူၣ်ဘၣ်ကူၣ်သ့မ့ၢ်သ့န့ၣ် ထဲလဲၣ်ထဲလဲၣ်နာ်က့န့ၣ် တသ့ၣ်ညါတၢ်နီတမံၤဘၣ်. အဃိသတးန့ၣ်ကစၢ်ဧၢ, နမ့ၢ်ပၢ်လၢအအိၣ်ဒီးအစိဒိၣ်ကမီၤအါလီၤ. အဃိသတးန့ၣ် နကမၤဃူမၤဖိးက့ၤထံကီၢ်တဘ့ၣ်အံၤ, ကမ့ၢ်ထံကီၢ်လၢအိၣ်ဒီးတၢ်မုာ်တၢ်ခုၣ်, ကမ့ၢ်ထံကီၢ်လၢအိၣ်ဒီးတၢ်အဲၣ်တၢ်ကွံအလၢပှဲၤကသ့အဂီၢ်န့ၣ် ဆိၣ်ဂ့ၤဆိၣ်ဝါက့ၤ နဘီနမုၢ်ကမၤဃူမၤဖိးန့ၣ်တက့ၢ်. သးသမူအါဖျၢၣ်န့ၣ် လီၤမၢ်ကွံာ်အါမးန့ၣ် ပသ့ၣ်ညါလီၤ. အဃိသတးန့ၣ် ဒူၣ်ဖိထၢဖိလၢအအိၣ်လီၤတဲာ်လၢလီၢ်ခံသ့ၣ်တဖၣ်န့ၣ် အိၣ်လၢတၢ်သယုၢ်သညိအပူၤန့ၣ် နကဟ့ၣ်အီၤသးတၢ်မံ တၢ်သူၣ်ခုသးခု တၢ်သူၣ်မံသးမုာ်ဟဲခီဖျိသးလၢပၢ်သးဘီအဂီၢ်သ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ထံကီၢ်တဘ့ၣ်အံၤန့ၣ် ပနာ်သပှၢ်ကတၢၢ်လၢပၢ်သးဘိ ကတီခိၣ်ရိၣ်မဲဒီးပၢ်သးဘိဃုထၢပှၤလၢအပၢကီၢ်တဘ့ၣ်အံၤ ကမ့ၢ်ကစၢ်တၢ်ဃုထၢဒီး ကပၢတၢ်ဒ်တၢ်ဘၣ်ကစၢ်သးအဂီၢ်န့ၣ်သ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ဒ် ပဒီပုၢ်ဖိမုၣ်ဖိခွါ ပဒီပုၢ်ဒီဝဲၢ်လၢချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်အံၤ, ပနာ်သပှၢ်ကတၢၢ်လၢကစၢ်သးဘိ တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်အံၤန့ၣ် လၢတၢ်ချုးန့ၢ်သ့ၣ်တဖၣ်န့ၣ် တၢ်အိၣ်ဖျဲၣ်ဆၢက့ၤကဟဲစိာ်န့ၢ်အီၤတၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခုအလၢပှဲၤကသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပှၤလၢအချုးန့ၢ်ဒီးတၢ်ဖျီအဆၢကတီၢ်န့ၣ် ပနာ်သပှၢ်ကတၢၢ်လၢ ကပှဲၤဒီးခါဆူညါကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢပှဲၤကသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ဒ် ကယဲၢ်ပှၤလၢအဘၣ်ဆူးဘၣ်ဆါ ဘၣ်နးဘၣ်ဖှီၣ် ဘၣ်ကီဘၣ်ခဲ ဘၣ်မိၣ်ဘၣ်မး ကမ့ၢ်ဖိၣ်ဃဲဝၤဃုာ်မှံအဖျိး ပှၤလၢအစိာ်တၢ်သးခုကစီၣ် ပှၤလၢအလၢဃိာ်မ့ၢ်ဆ့မ့ၢ် ပှၤလၢသ့ၣ်ခီၣ်ထံးဂီၤခီၣ်ထံး ပှၤလၢအအိၣ်တကုာ်အီတလၢသ့ၣ်တဖၣ်အံၤန့ၣ် ပၢ်ဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်နဖိမုၣ်ဖိခွါသ့ၣ်တဖၣ်အံၤကိးဂၤဒဲး, ကမ့ၢ်နဖိမုၣ်ဖိခွါလၢအိၣ်မူဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီးမၤလၤမၤကပီၤနၤထီဘိဒီး ထီဘိလၢအတၢ်အိၣ်မူအပူၤသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပထံၣ်ဘၣ်လီၤလၢဟီၣ်ခိၣ်ချၢဃံန့ၣ်န့ၣ် တၢ်အၢတၢ်သီန့ၣ်အိၣ်, တၢ်အၢတၢ်သီန့ၣ်အိၣ်အါမးလီၤ. ဘၣ်ဆၣ်သနာ်က့လၢနမဲာ်ညါဒ်န့ၣ် မ့ၢ်တၢ်လၢအလီၤသးဘၣ်အၢဒိၣ်မးန့ၣ်လီၤ. အဃိသတးန့ၣ် ပၢ်ဧၢ, နတ့လီၤဟီၣ်ခိၣ်န့ၣ် နပီၢ်ယၢ်လီၤက့ၤနသးလီၤ. အဃိသတးန့ၣ် လၢနတၢ်တ့လီၤဟီၣ်ခိၣ်ဒီးနပီၢ်ယၢ်လီၤက့ၤနသးအသိးန့ၣ် ပဝဲတဂၤဘၣ်တဂၤလၢပတၢ်အိၣ်မူအပူၤန့ၣ် ပကပီၢ်ယၢ်လီၤက့ၤပသးအဂီၢ်န့ၣ် ပၢ်ဧၢ, သိၣ်လိနုာ်လိဟံးစုနဲၣ်ကျဲ ပၢဆှၢက့ၤပှၤလၢဒ်သိးဒီး ပကပီၢ်ယၢ်လီၤက့ၤဘၣ်ပသးလၢနဂီၢ်ထံးမဲာ်ညါအဂီၢ်သ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ တၢ်ဆူးတၢ်ဆါတခါအံၤန့ၣ် ဟဲပၢၢ်ထီၣ်လၢဟီၣ်ခိၣ်ချၢဃံဂၤန့ၣ် မ့ၢ်တၢ်ဆူးတၢ်ဆါလၢအလီၤပျံၤလီၤဖုးလီၤ. ပှၤဟီၣ်ခိၣ်ဖိမ့ၢ်ပာ်ဒိၣ်အသးလၢ တၢ်ကူၣ်ဘၣ်ကူၣ်သ့အိၣ် ဒိၣ်ဒိၣ်ဒိၣ်နီၢ်မးလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်ထဲလဲၣ်နာ်က့န့ၣ် တသ့ထဲသိးပၢ်ကစၢ်သးဘိဘၣ်. အဃိသတးန့ၣ် ပှၤလၢအမၤဟါမၢ်တၢ်ဆူးတၢ်ဆါလၢအလီၤပျံၤလီၤဖုးလၢ ပှၤဟီၣ်ခိၣ်ဖိပျံၤဝဲဒိၣ်မးတခါအံၤန့ၣ်န့ၣ် ပနာ်သပှၢ်ကတၢၢ်လၢ လၢနမံၤစီဆှံအဃိန့ၣ် ပၢ်သးဘိကမၤဟါမၢ်ကွံာ်ဝဲလၢအဆိချ့ ဒီးတဘျီဃီန့ၣ် နဖိမုၣ်ဖိခွါလၢ အိၣ်လၢဟီၣ်ခိၣ်ချၢဃံအံၤန့ၣ် ကိးဂၤဒဲးန့ၣ် ကမၤလၤမၤကပီၤဘၣ်နၤလၢတၢ်အိၣ်မူအပူၤသ့ၣ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ဒ်ပထံပကီၢ်ပှၤကလုာ်ပှၤကညီသ့ၣ်တဖၣ်အံၤန့ၣ် မ့ၢ်ပထံပကီၢ်လၢ ကလုာ်လၢအဆံးလီၤ. ဘၣ်ဆၣ်သနာ်က့န့ၣ် ပၢ်ဧၢ, ဒ်သိးနဖိမုၣ်ဖိခွါလၢပျၢၤ လဲၤဒုးပှၤကလုာ်ဆံးသ့ၣ်တဖၣ်အံၤနာ်က့ မ့ၢ်လၢကစၢ်အိၣ်ဒီးအဃိသတးန့ၣ်န့ၣ် ဒုးဝဲတန့ၢ်ဘၣ်. အဃိသတးန့ၣ် ပၢ်ဧၢ, ပနာ်သပှၢ်ကတၢၢ်လၢပထံပကီၢ်န့ၣ် မ့ၢ်ကလုာ်လၢအဆံးလီၤ. အဃိသတးန့ၣ် ပနာ်သပှၢ်ကတၢၢ်လၢကစၢ်ကအိၣ်ပိာ်မၤစၢၤအီၤ, ကစၢ်ကအိၣ်လၢအသိးအကျါ, ကစၢ်ကလဲၤတၢ်ဒီးကစၢ်ကအိၣ်ပိာ်မၤစၢၤအီၤ, ဒ်သိးဒီးကလုာ်ဒူၣ်သ့ၣ်တဖၣ်အံၤ မ့ၢ်လဲၤမၤဒုးအီၤ ထဲလဲၣ်ထဲလဲၣ်နာ်က့န့ၣ် လဲၤမၤဒုးအီၤသံတန့ၢ်အဂီၢ်တဂ့ၤအီၤန့ၣ် ပၢ်ဧၢ, ဝံသးစူၤဒီး အိၣ်ပိာ်မၤစၢၤဘၣ်ပထံကီၢ်ပှၤကလုာ်ပှၤကညီ ကိးမုၢ်ထီၣ်ကိးဘ့ၣ်ဒဲး, ကိးမုၢ်ထီၣ်ကိးတီၤဒဲးကသ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. နကွၢ်လီၤန့ၣ် နသ့ၣ်ညါန့ၣ်လီၤ. ယဲယတသ့ၣ်ညါဘၣ်ဆၣ်မ့ၢ်ဘၣ်, ဘၣ်ဆၣ်သနာ်က့န့ၣ် ပၢ်ဧၢ, နမ့ၢ်ပၢ်လၢအသ့တၢ်လၢပအးလီၤပှၤကလုာ်ပှၤကညီ ကိးမုၢ်ထီၣ်သ့ၣ်တဖၣ်လၢနစုပူၤခဲလၢာ်လံ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ဒီးတၢ်လီၢ်လၢတၢ်ဒုးတၢ်ယၤလၢအိၣ်လၢတၢ်လီၢ်အပူၤအတီၤ, နကအံးထွဲကွၢ်ထွဲ နကအိၣ်ဘူးမၤစၢၤဘၣ်လၢပှၤလၢအဃ့ၢ်မှံဟးဖျိးသ့ၣ်တဖၣ်အံၤ, ဒီးနကဒုးပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ်မ့ၢ်မူကသ့န့ၣ် ဆိၣ်ဂ့ၤဝါက့ၤဘၣ်န့ၣ်တက့ၢ်. ပၢ်ဒီးပကစၢ်ဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒ် လီၤဆီဒၣ်တၢ်လၢတၢ်အိၣ်ဖှိၣ်အပူၤန့ၣ် အိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါ, ဒီးဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ပှၤအိၣ်မၤလီၤလၢမုၢ်ဆ့ၣ်မုၢ်ဂီၤသ့ၣ်တဖၣ်အံၤလီၤ. ပအးလီၤလၢအဝဲသ့ၣ်တဖၣ်လၢနစုပူၤ, ပှၤဘၣ်ဆူးဘၣ်ဆါတၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်အကလုာ်ကလုာ်မံၤမံၤန့ၣ်လီၤ. အဃိသတးန့ၣ် ပကိးထီၣ်ဘၣ်တဘၣ်ဘၣ်, ပှၤလၢအကိးထီၣ်ဘၣ် ပှၤလၢအသ့ၣ်ညါ မ့ၢ်ဒၣ်ပပၢ်သးဘိလီၤ. အဃိသတးန့ၣ် ပအးလီၤပှၤဘၣ်ဆူးဘၣ်ဆါ, ပှၤလၢကလံၤဒိအီၤသ့ၣ်တဖၣ်မ့ၢ်ဂ့ၤ, ပှၤလၢစုဆၢခီၣ်ဆၢဆါသ့ၣ်တဖၣ်မ့ၢ်ဂ့ၤ, ပှၤလၢကဲၣ်ဆၣ်ဘၣ်အီၤသ့ၣ်တဖၣ်မ့ၢ်ဂ့ၤ, ပှၤလၢဝံၢ်ဆၢဆံၣ်ဆၢသ့ၣ်တဖၣ်မ့ၢ်ဂ့ၤ, ပအးလီၤလၢနစုပူၤလံ, အံးလီၤကွၢ်လီၤဒီးဆိၣ်ဂ့ၤဝါက့ၤဘၣ် ပှၤလၢအဘၣ်ဆူးဘၣ်ဆါကိးဂၤဒဲး, ဒီးသူၣ်ကညီၤသးကညီၤက့ၤအီၤ, ကမ့ၢ်နဖိမုၣ်ဖိခွါလၢ န့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး သးခုဘၣ်လၢနပူၤဒီး သးမုာ်ဘၣ်လၢနပူၤကသ့ဝဲအဂီၢ်န့ၣ် ဆိၣ်ဂ့ၤဝါက့ၤဘၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ပအိၣ်သ့ၣ်နီၣ်ထီၣ်ဘၣ်ဒ် ကယဲၢ်ပှၤလၢ ဖံးအီၣ်မၤအီၣ်တၢ်တဂၤတမံၤတဂၤတမံၤ, တနီၤန့ၣ်မၤအီၣ် မုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤ, တနီၤမၤအီၣ်စ့ၢ်ကီးတၢ်ဖံးတၢ်မၤအဂုၤအဂၤ သ့ၣ်ပှၢ်ဝၣ် ကသ့ၣ်ကဆီ, ဒီးတနီၤစ့ၢ်ကီးန့ၣ် မၤအီၣ်စ့ၢ်ကီးဒီး ဆီၣ်ကရၢၢ်တၢ်ဖံးတၢ်မၤ, စံးအတၢ်ဖံးတၢ်မၤ, တၢ်ဖံးတၢ်မၤလၢမၤအီၣ်ကိၣ်သဲးပှဲၤစါ ဒီးလဲၤမၤအီၣ်ဒၣ်လၢထံအုၣ်ကိၢ်ဂၤ, တၢ်ဖံးတၢ်မၤန့ၣ် အိၣ်အကလုာ်ကလုာ်မံၤမံၤန့ၣ်လီၤ. ပအးလီၤနဖိမုၣ်ဖိခွါသ့ၣ်တဖၣ်လၢနစုပူၤ, နကဆိၣ်ဂ့ၤဆိၣ်ဝါက့ၤဘၣ်အဝဲသ့ၣ်တဖၣ်တၢ်ဖံးတၢ်မၤကိးဂၤဒဲး, တၢ်ဖံးတၢ်မၤလၢအမၤဝဲတမံၤလၢ်လၢ်န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒီး ကဘၣ်လၢမၤကပီၤဘၣ်နၤလၢတၢ်မူအပူၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ်သူၣ်ဘီၣ်သးစၢ်လၢအလဲၤကမုာ်ကပၤ လဲၤလူၤသးမၤတၢ်သ့ၣ်တဖၣ်အံၤကိးဂၤဒဲးန့ၣ် ပအးလီၤနစုပူၤလံ, နကဆီတလဲအသူၣ်အသး, နကမၤလိက့ၤအကျဲ, နကဘှီဘၣ်က့ၤအသး, နကဆှၢအီၤလၢနကျဲမုၢ်ကျဲတီ, နကမူက့ၤလၢနဂီၢ်ထံးမဲာ်ညါ, နကထုးထီၣ်ကွံာ်အီၤလၢမုၣ်ကီၤလံၢ်အဂၢၤပူၤ, နကဆှၢန့ၢ်က့ၤလၢပၢ် တၢ်သုးမုၢ်ဂီၢ်မုၢ် ယွၤကစၢ်ယ့ၣ်ၡူးခရံာ်သးဘိအဂၢၤပူၤသ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်လၢလၢပှဲၤပှဲၤန့ၣ်တက့ၢ်. ပပၢ်ဒီးပကစၢ်ဧၢ, နမ့ၢ်ပၢ်လၢအသ့တၢ်လဲၤနုာ်တၢ်ကီလီၤ. နမ့ၢ်မူခိၣ်ဟီၣ်ခိၣ်ကစၢ်, နမ့ၢ်ကစၢၢ်ကလိထံကျိထံကဝၢ်ကစၢ်, ဆၣ်ဖိကီၢ်ဖိတၢ်ဖိတၢ်ဃာ်ကစၢ်, ဒီးပှၤကညီသ့ၣ်တဖၣ်အံၤအကစၢ် ဒီးကစၢ်တဖၣ်အကစၢ်သ့ၣ်တဖၣ်အံၤ, ဒီးနမ့ၢ်စ့ၢ်ကီးမုၣ်ကမဲအကစၢ်ဒီးအံၣ်စရ့လးအကစၢ်လီၤ. အဃိသတးန့ၣ် ပကွၢ်တၢ်ဆူနအိၣ်လံ, တၢ်လၢအလိၣ်ဒီးပဝဲတဂၤဘၣ်တဂၤလၢ အဟဲလၢနဂီၢ်ထံးမဲာ်ညါ, လၢအဂၢ်လီၤအးလီၤသးလၢနဂီၢ်ထံးမဲာ်ညါသ့ၣ်တဖၣ်အံၤန့ၣ် ဝံသးစူၤ ဒီးတူၢ်လိာ်န့ၢ်က့ၤတၢ်လၢအလိၣ်ဒီးသ့ၣ်တဖၣ်အံၤကိးဂၤဒဲး, ဒီးပဝဲပနီၢ်ကစၢ်ဒၣ်ဝဲန့ၣ်က့ တၢ်လၢအလိၣ်ဒီးပှၤဒီးမးန့ၣ် ပတသ့ၣ်ညါခဲလၢာ်ဘၣ်. ပှၤလၢအသ့ၣ်ညါခဲလၢာ်န့ၣ်မ့ၢ်ဒၣ်ပပၢ်သးဘိ ကစၢ်ခဲလၢာ်အကစၢ်လီၤ. အဃိသတးန့ၣ် အံးလီၤကွၢ်လီၤဒီးတၢ်လၢအလိၣ်ဒီးပဝဲသ့ၣ်တဖၣ်, တၢ်လၢအကြၢးဒီးပဝဲသ့ၣ်တဖၣ်န့ၣ် ဝံသးစူၤ မၤလၢမၤပှဲၤန့ၢ်ပှၤလၢအဆိကလုၢ်တ့ၢ် ကွီၢ်ဃဲနၤဝံၤ, တၢ်လၢအလိၣ်ဒီးပှၤသ့ၣ်တဖၣ်န့ၣ် ပၢ်ဧၢ, ပအးလီၤလၢနစုပူၤလံ, မ်နကတူၢ်လိာ်မုာ်က့ၤပတၢ်လိၣ်သ့ၣ်တဖၣ်န့ၣ်တက့ၢ်. ပပၢ်ဒီးပကစၢ်ဧၢ, ကွီၢ်ဃဲနၤဝံၤ, ဒ်နဆှၢတ့ၢ်ပှၤလၢမုၢ်နၤတၢ်ခံးယိာ်အသိးန့ၣ်, မုၢ်ဆါတၢ်ကပီၤန့ၣ် မုၢ်တနၤညါအံၤန့ၣ်, မုၢ်တနံၤညါအံၤန့ၣ် ပအးလီၤလၢနစုပူၤတဂၤဘၣ်တဂၤ. အဃိသတးန့ၣ် ပပၢ်သးဘိဧၢ, ပဆၢမုၢ်လၢ်လၢနကဆှၢပှၤ, စးလၢဂီၤဒီးမုၢ်ထူၣ်ဟါ, ကမ့ၢ်ဟါ, ကမ့ၢ်ဂီၤလၢအဂ့ၤ နံၤလၢအဂ့ၤလၢပဂီၢ်ကိးဂၤဒဲး, နကဆှၢပှၤစးလၢဂီၤမုၢ်ထူၣ်ဟါ ဃုာ်ဒီးနဘျုးဒီးနတၢ်အံၤနတၢ်သးကညီၤ, နတၢ်ဆိၣ်ဂ့ၤဆိၣ်ဝါ, ထဲလၢယ့ၣ်ၡူးခရံာ်ကစၢ်အမံၤအဃိ ပဃ့ဒီးတၢ်သးကညီၤလၢနၤလီၤ. ပပၢ်သးဘိစီဆှံယွၤကစၢ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤကဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၣ်အသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ဂ့ၤပှၤဂၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုဒုးလဲၤနုာ်ပှၤဆူတၢ်လ့ပစီအပူၤတက့ၢ်. မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီပူၤန့ၣ်တက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးနတၢ်လၤတၢ်ကပီၤ, မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ပတၢ်မုၢ်လၢ်, ပလီၤတံၢ်ပတိၢ်မ့ၢ်နၤ, ကစၢ်ယ့ၣ်ၡူးခရံာ်ဘျုးဖှိၣ်, ပၢ်ကစၢ်ယွၤတၢ်အဲၣ်ဒိၣ်, တၢ်မုာ်စီဆှံတၢ်ရ့လိာ်မုာ်လိာ်, ယွၤသုဂၤတဂၤဃီဘျုးထူဖိဒီးတၢ်ဆိၣ်ဂ့ၤဆိၣ်ဝါ, ကျိာ်ဘၣ်လၢ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ ပှၤဘၣ်မိၢ်ဘၣ်မး ဒီးပထံတဘ့ၣ်ကီၢ်တဘ့ၣ်လိၤ, ဒီးပတၢ်အိၣ်ဖှိၣ်ဖိ မၤတံၤမၤကူသ့ၣ်တဖၣ်အလိၤ, ဒီးတၢ်မၢလီၤဆံးထီၣ် ပသရၣ်သမါလၢဟ့ၣ်လီၤသးသ့ၣ်တဖၣ်အလိၤ, ဒီးယွၤပှၤမုၣ်ကိးဂၤဒဲးအလိၤ ပဒီးပၢက့ၤပတၢ်အိၣ်မူ ဒီးဆူညါ ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤသုကိးဂၤတက့ၢ်. တဘျုးဖး မၤအံၤတၢ်ဘျုးနီၤ မၤအံၤ.